ပစံးဘျုးကစၢ်ယွၤလီၤ. လၢဟ့ၣ်ပှၤတၢ်ပျဲတၢ်ခွဲးတၢ်ယာ် ပမူမၤလၤကပီၤဒံးဝဲလီၤ. ဒီးလီၤဆီဒၣ်တၢ်လၢ တနံၤဘၣ်တနံၤပတၢ်လဲၤကျဲဃုာ်ဒီးကစၢ်ယ့ၣ်ၡူးခရံာ်, ပသ့ၣ်ညါလၢအဝဲဆှၢပှၤ, ဒီးပသ့ၣ်ညါလၢအဝဲဒၣ်အဲၣ်ပှၤ တဒုးတုၤပှၤဆူတၢ်ဟးဂူာ်ဟးဂီၤဘၣ်အဃိဒီး ပစံးဘျုးစံးထီၣ်ပတြၢၤကစၢ်ယွၤလီၤ. ဒီးလီၤဆီဒၣ်တၢ်လၢတဂီၤနၣ်ရံၣ်ညါအံၤန့ၣ် တနံၤဒီးနၣ်ရံၣ်ညါအံၤန့ၣ် ပကတဲသကိးကစၢ်ယွၤအကလုၢ်ကထါ, ဒီးလီၤဆီဒၣ်တၢ်ဂ့ၢ်တၢ်ကျိၤန့ၣ် ပကသ့ၣ်ညါဘၣ်ပဝဲ လၢအိၣ်ဖျါလၢ လံာ်မးသဲအဆၢဒိၣ် 8, မ့မ့ၢ်လၢမၢ်ကူးန့ၣ်အဆၢဒိၣ် 5, မ့မ့ၢ်လၢလူၤကၣ်န့ၣ်အဆၢဒိၣ် 8 စ့ၢ်ကီးလီၤ. မးသဲအဆၢဒိၣ် 8 အဆၢဖိ 28 န့ၣ် ဒီးတုၤလီၤလၢအကတၢၢ်န့ၣ် ပကတဲဘၣ်ဃးဒီး ပှၤလၢတၢ်နါဒိၣ်အီၤ, ဒီးကစၢ်ယ့ၣ်ၡူးခရံာ်သးအိၣ်, ဒီးမၤဘျါက့ၤအီၤအဂ့ၢ်လီၤ. ဒီးတၢ်လီၤဆီတခီန့ၣ်မ့ၢ်ဒ်လီၤ. လၢမးသဲအဆၢဒိၣ် 8 အဆၢဖိ 28 န့ၣ်, ဒီးတုၤအတုၤလၢဝဲဘၣ်ခီလၢပှၤကဒါရၤဖိအကီၢ်န့ၣ်ဒီး ပှၤလၢတၢ်နါအိၣ်လၢအလိၤခံဂၤ ဟဲသဂၢၢ်အီၤလၢလိပူၤလီၤ. လံာ်မးသဲန့ၣ် ပာ်ဖျါဝဲလၢတၢ်နါအိၣ်လၢပှၤအလိၤခံဂၤ, ဘၣ်ဆၣ်ဒီးမ့မ့ၢ်လၢလံာ်မၢ်ကူးန့ၣ် ပာ်ဖျါဝဲတဂၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပသ့ၣ်ညါလၢ အမ့ၢ်ကစၢ်ကလုၢ်ကထါလၢဘၣ်တၢ်ကွဲးအီၤ, ဒီးလီၤဆီဆီဒၣ်တၢ်လၢယအဲၣ်ဒိးတဲဒီးအဲၣ်ဒိးမၤလိသကိးန့ၣ် ပှၤလၢတၢ်နါအိၣ်လၢအလိၤ, ပှၤလၢတၢ်နါအိၣ်လၢအလိၤတဂၤန့ၣ် မၤသးဒ်လဲၣ်. ဒီးဖဲလၢလံာ်မၢ်ကူးအဆၢဒိၣ် 5 အဆၢဖိ 1 တုၤလီၤလၢ 17 န့ၣ် ပာ်ဖျါထီၣ်ဝဲဒၣ် ပှၤလၢတၢ်နါအိၣ်လၢအလိၤတဂၤ ဟဲသဂၢၢ်အီၤတကီၢ်ခါလၢလိပူၤလီၤ. အဝဲနုာ်အိၣ်ဝဲဆိးလၢလိပူၤ, ဒီးပှၤစူးဃာ်လၢထးသွဲဒၣ်လဲာ်တသ့ဘၣ်နီတဂၤဘၣ်. အဂ့ၢ်ဒ်အံၤ, ပှၤသိးဃာ်တ့ၢ်အခီၣ်, ဒီးစူးဃာ်တ့ၢ်အီၤလၢထးသွဲတလီၢ်လီၢ်တလီၢ်လီၢ်, ဒီးထုးထီၣ်တဲာ်အသွဲ, ဒီးဘိးကၢ်ကွံာ်, ဒ်သိးပှၤမၤဘှါအီၤတသ့နီတဂၤဘၣ်လီၤ. တၢ်လၢလိပူၤန့ၣ်မ့ၢ်ဝဲဒၣ် ဖဲလၢတၢ်သွၣ်ခိၣ်အကဝီၤသ့ၣ်တဖၣ်, ဒီးလီၤဆီဒၣ်ပှၤတဂၤလၢတၢ်နါအိၣ်လၢအလိၤန့ၣ် တၢ်မၤမုာ်ထီၣ်က့ၤအီၤတသ့တန့ၢ်နီတမံၤဘၣ်. တၢ်လၢအဝဲဒၣ်ဘၣ်သးအဝဲဒၣ်မၤန့ၣ် မၤဝဲခဲလၢာ်ခဲဆ့လီၤ. လၢတၢ်န့ၣ်အဃိဒီးဒုးသ့ၣ်နီၣ်ထီၣ်က့ၤပှၤ ပဝဲတနီၤနီၤန့ၣ် ပဆိကမိၣ် ဒၣ်လၢပှၤလၢတၢ်နါအိၣ်လၢအလိၤန့ၣ် ကဘၣ်မ့ၢ်တၢ်အၢတၢ်သီသ့ၣ်တဖၣ်လၢပမၤအီၤမ့ၢ်ဂ့ၤ, တၢ်အၢတၢ်သီဟဲနုာ်ဟဲဒၢးပှၤ, ဒီးပကဲထီၣ်ဒ်ပှၤတသ့ၣ်ညါခိၣ်နူာ် ခီပညီန့ၣ် ခိၣ်နူာ်တမၤတၢ်ဘၣ်. တဘျီဘျီပဆိကမိၣ်ထဲမ့ၢ်တၢ်နါသ့ၣ်တဖၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီးလၢတၢ်နါ လၢပအဲၣ်ဒိးတဲန့ၣ် တၢ်အၢတၢ်သီလၢအမၤတံာ်တာ်ပှၤလၢအမ့ၢ်ဝဲ တၢ်သူၣ်ဒိၣ်သးဖျိးမ့ၢ်ဂ့ၤ, တၢ်သးဟ့ပှၤဂၤ, ဒီးတၢ်ပာ်ထီၣ်ထီသး, တၢ်သ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်စ့ၢ်ကီးတၢ်အၢတၢ်သီသ့ၣ်တဖၣ်လၢ ပှၤအါဂၤထံၣ်ပှၤလၢပအိၣ်ဒီးသးလၢအအၢန့ၣ် ထံၣ်ပှၤဒီးတမုာ်ဘၣ်ပှၤဘၣ်. ပမ့ၢ်အိၣ်ဒီးသးလၢပာ်ထီၣ်ထီသးစ့ၢ်ကီးန့ၣ် ပှၤအါဂၤထံၣ်ပှၤစ့ၢ်ကီးန့ၣ် တမုာ်ဘၣ်ပှၤအါဂၤသးဘၣ်. လၢတၢ်န့ၣ်အဃိန့ၣ်ဒီး ကစၢ်ခရံာ်လဲၤဒီးထံၣ်ဘၣ်ပှၤဒ်န့ၣ်တဂၤလီၤ. ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် လၢ ကစၢ်ခရံာ်အသးအိၣ်ဘၣ်ပှၤတဂၤန့ၣ်, ဒီးမၤဘျါဘၣ်ဝဲပှၤတဂၤန့ၣ်, ဒီးတချုးလၢမၤဘျါဝဲဒံးဘၣ်န့ၣ် တဲလိာ်သး ဒီးပှၤလၢတၢ်နါအိၣ်လၢအလိၤန့ၣ်, ဘၣ်မနုၤအဃိလဲၣ် တၢ်ကတိၤလၢအကဟးထီၣ်လၢအထးခိၣ်ခဲလၢာ်ခဲဆ့န့ၣ် တမ့ၢ်ဘၣ်ပှၤတဂၤန့ၣ်အတၢ်ကတိၤဘၣ်. မ့မ့ၢ်တၢ်အၢ တၢ်နါအိၣ်လၢပှၤတဂၤလၢတၢ်နါအိၣ်န့ၣ် ခီပညီတၢ်နါကတိၤတၢ်လၢအလီၢ် ဘၣ်မနုၤအဃိလဲၣ်န့ၣ် ဖဲအဆၢဖိ 6 န့ၣ်, ဖဲမၢ်ကူးအဆၢဒိၣ် 5 အဆၢဖိ 6 န့ၣ် တဲဝဲဒၣ်, ဒီးထံၣ်သကွံာ်ယ့ၣ်ၡူး ဒီးလဲၤဃ့ၢ်ဝဲဆူအအိၣ်ဒီးတီၤလီၤကိာ်ဒံကျိာ်, ဒီးကိးပသူထီၣ်လၢအကလုၢ်ဖးဒိၣ်စံးဝဲဒၣ်, တၢ်ထီကတၢၢ်ယွၤဖိခွါယ့ၣ်ၡူးဧၢ, တၢ်ဘၣ်ဃးဒီးယၤဒီးနၤမနုၤလဲၣ်. ဒ်သိးနသုတမၤနးမၤဖှီၣ်ယၤတဂ့ၤဒီး ယဃ့ကညးနၤလၢယွၤအမဲာ်ညါလီၤ. ပှၤတဂၤလၢတၢ်နါအိၣ်လၢအပူၤန့ၣ် တသ့ၣ်ညါကစၢ်ယ့ၣ်ၡူးခရံာ်လၢအမ့ၢ်ယွၤဖိခွါဘၣ်. ဘၣ်ဆၣ်ဒီးမ့မ့ၢ်တၢ်နါန့ၣ် လၢအိၣ်လၢပှၤတဂၤအပူၤန့ၣ် သ့ၣ်ညါကစၢ်ယ့ၣ်ၡူးခရံာ်န့ၣ်မ့ၢ်မတၤလဲၣ်လီၤ. ကစၢ်ခရံာ်စံးဝဲဒၣ်, တၢ်နါဧၢ, ဟးထီၣ်လၢပှၤတဂၤန့ၣ်အလိၤတက့ၢ်. ဒီးကစၢ်ခရံာ်သံကွၢ်ဝဲဒၣ်, နမံၤဒ်လဲၣ်. ဒီးစံးဘၣ်အီၤ, ယမံၤမ့ၢ် လ့ၤကူၣ်လီၤ. အဂ့ၢ်ဒ်အံၤ, ပမ့ၢ်အါဒုလီၤ. ဒီးဒ်န့ၣ်အသိး, ဃ့ကညးစ့ၢ်ကီးဝဲ တၢ်သပှၢ်ပှၢ် ဒ်သိးအသုတဟီထီၣ်ကွံာ်အီၤလၢကီၢ်န့ၣ်အပူၤတဂ့ၤ. ဒ်သိးအသုတဟီထီၣ်ကွံာ်အီၤလၢကီၢ်န့ၣ်အပူၤတဂ့ၤ. မ့မ့ၢ်တခီန့ၣ်, မ့ၢ်အဟီထီၣ်ကွံာ်အီၤလၢ ထီၣ်ဖးဒိၣ်တဖုအီၣ်ဆၣ်လီၤ. ဒီးထီၣ်န့ၣ် လံာ်စီဆှံပာ်ဖျါဒီးအိၣ်ဝဲအဒု 2000 ဃၣ်ဃၣ်, အိၣ်ဝဲအဒု 2000 ဃၣ်ဃၣ်. လၢတၢ်န့ၣ်အဃိန့ၣ် တၢ်လၢပအဲၣ်ဒိးမၤလိသကိးန့ၣ်မ့ၢ်တၢ်ဒ်လီၤ. ထီၣ်အဒု 2000 ဃၣ်ဃၣ်, ပမ့ၢ်ကွၢ်ကဒါက့ၤလၢပစိၤဆၢကတီၢ်ခဲအံၤန့ၣ် ထီၣ်တဒုပပာ်မ့ၢ်ဖဲ 2 dollar 200 dollar 2 ပီၣ်လီၤ. အဒု 2000 န့ၣ် ကလီၤလၢဝဲစ့ dollar စ့အါလဲၣ်, ကလီၤလၢဝဲလၢ 4 ကလီၢ်လံ dollar. ပမ့ၢ်ကွၢ်ကဒါက့ၤလၢစ့ယိၤမး 14 ကကွဲၢ်လံ. ဘၣ်တဘၣ်သ့ၣ်ညါဘၣ် ဒီးသုဒီးကသ့ဒိးဝဲ, ဒီးတၢ်လၢယဆိကမိၣ်ကဒါက့ၤ, ဒီးဟ့ၣ်က့ၤယၤတၢ်သူၣ်ခုသးခုတၢ်သူၣ်မံသးမုာ်န့ၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ ဟီထီၣ်ကွံာ်ဝဲပှၤတဂၤ တၢ်နါလၢအအိၣ်လၢအလိၤန့ၣ်ဝံၤ, ပှၤဟီထီၣ်ကွံာ်ကစၢ်ယ့ၣ်ၡူးခရံာ်လၢတၢ်လီၢ်စ့ၢ်ကီးန့ၣ်လီၤ. တၢ်လၢယအဲၣ်ဒိးတဲန့ၣ်, ကစၢ်ယ့ၣ်ၡူးခရံာ်လဲၤဘၣ်တၢ်လီၢ်န့ၣ်ထဲတဘျီ, ဒီးပှၤဟီထီၣ်ကွံာ်အီၤလီၤ. ဒီးလဲၤဝဲတဘျီန့ၣ်, အဝဲန့ၢ်ဘၣ်ဝဲပှၤအသးသမူတဖျၢၣ်လၢအဝဲမၤဘျါက့ၤဝဲန့ၣ်လီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲပာ်လုၢ်ပာ်ပှ့ၤဝဲဒၣ် ပသးသမူဆးလဲၣ်. တဘျီဘျီပသ့ၣ်ညါလီၤပသးလၢပသးအပူၤန့ၣ် တၢ်နါလ့ၤကူၣ်န့ၣ် အိၣ်ပှဲၤဒုလၢတဲတဘၣ်ဘၣ်. ဘၣ်ဆၣ်နာ်က့ဒီး ပတသ့ၣ်ညါလီၤပသးဘၣ်. ပဝဲတနီၤလၢပသ့ၣ်ညါလီၤသးဃီဒီး ပသ့ၣ်ညါလီၤ. ပဆၢ ဒီးပအိၣ်ခိးဝဲဒၣ် ပကစၢ်လၢကဟီထီၣ်န့ၢ်က့ၤပှၤ တၢ်အၢတၢ်သီတဖၣ်လၢပသူၣ်ကံၢ်သးလဲပူၤလီၤ. ပသ့ၣ်ညါလီၤ မ့တမ့ၢ်လၢကစၢ်ခရံာ်အစိကမီၤဘၣ်န့ၣ်ဒီး တၢ်ခဲလၢာ်လၢဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် လီၤမၢ်ကွံာ်ဝဲတသ့ဘၣ် ဟးမၢ်ကွံာ်ဝဲတသ့ဘၣ်. ကစၢ်ခရံာ်ပာ်လုၢ်ပာ်ပှ့ၤပှၤတဂၤန့ၣ် အသးသမူဆးလဲၣ်. ဒ်ကစၢ်ခရံာ်ပာ်လုၢ်ပာ်ပှ့ၤပှၤတဂၤန့ၣ် အသးသမူအသိးန့ၣ် သ့ၣ်ညါလၢကစၢ်ခရံာ်ပာ်လုၢ်ပာ်ပှ့ၤစ့ၢ်ကီးပသး အတၢ်ကွၢ်ဆၢၣ်မဲာ်သ့ၣ်တဖၣ် ကစၢ်ခရံာ်အဲၣ်ပှၤ လီၤဆီဒၣ်တၢ် အဝဲဒၣ် ပာ်လုၢ်ပာ်ပှ့ၤပသးသမူန့ၣ် အါန့ၢ်ဒံး စ့ 4 ကလီၢ် dollar မး, 14 ကကွဲၢ်စ့ယိၤ ဒီးအဝဲဒၣ် ဟးထီၣ်ကွံာ်ဝဲလၢတၢ်လီၢ်န့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, မ့ၢ်နသ့ၣ်နီၣ်ဒံးကစၢ်ခရံာ်အတၢ်အဲၣ်နၤဒံးဧါ. ပမ့ၢ်တတူၢ်လိာ်ဘၣ်ကစၢ်ခရံာ်ဘၣ်, ပမ့ၢ်တပျဲကစၢ်ခရံာ်ဟဲလၢပသူၣ်ကံၢ်သးလဲပူၤဘၣ်, ပသ့ၣ်ညါလၢပကအိၣ်ဒံးဒီးလၢလိပူၤန့ၣ်လီၤ. ယနာ်ဒီးယမုၢ်လၢ်လၢ နကသ့ၣ်နီၣ်ထီၣ်က့ၤကစၢ်ခရံာ်အတၢ်အဲၣ်နၤ, ဒီးကစၢ်ခရံာ်မ့ၢ်ပှၤလၢအမၤဘျါက့ၤနၤထုးထၢက့ၤနၤလၢလိပူၤ, ဒီးဒုးဟးထီၣ်ကွံာ် တၢ်အၢတၢ်သီတဖၣ်လၢနပူၤ, ဒီးခဲခဲအံၤန့ၣ် ပသ့ၣ်ညါလၢပထံၣ်က့ၤတၢ်ကပီၤ, ပထံၣ်က့ၤဒီးပသ့ၣ်ညါပကစၢ်ယ့ၣ်ၡူးခရံာ်န့ၣ်လီၤ. ယနာ်ဒီးယမုၢ်လၢ် လၢပကပာ်ဖျါထီၣ်က့ၤ ပတၢ်သးအိၣ် ပတၢ်အဲၣ်ဒ်ပှၤတဂၤန့ၣ်, တုၤမ့ၢ်အဝဲဒၣ်သ့ၣ်ညါလီၤက့ၤအသး, ဒီးတၢ်နါဟးထီၣ်လၢအပူၤလံဒီး အဝဲဒၣ်ဃ့ဝဲတၢ်ပျဲတၢ်ခွဲးတၢ်ယာ်လၢကစၢ်ခရံာ်လၢကပိာ်ခံလီၤ. ဘၣ်ဆၣ်ဒီးကစၢ်ခရံာ်စံးဝဲဒၣ်, တဘၣ်ပိာ်အခံတဂ့ၤ, မ့မ့ၢ်က့ၤဒီး တဲဘၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်, ဒီးဖဲန့ၣ်န့ၣ် အဝဲက့ၤဒီး တဲဘၣ်တၢ်ဂ့ၢ်တၢ်ကျိၤတဖၣ်လၢကစၢ်ခရံာ်မၤဘျါအီၤ, ဒီးကစၢ်ခရံာ်ထုးထီၣ်က့ၤအီၤလၢ တၢ်အၢတၢ်သီတၢ်လ့ပစီတၢ်ဝံတၢ်နါတဖၣ်အပူၤအဃိန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကစၢ်ခရံာ်ထုးထီၣ်က့ၤတ့ၢ်နၤလၢတၢ်အၢတၢ်သီပူၤလံ. မ်ပသုတသးပ့ၤနီၣ်တဂ့ၤ, မ့မ့ၢ်တခီန့ၣ် ပကက့ၤ, ဒီးပကဒုးသ့ၣ်ညါပှၤအါဂၤ, ဒုးသ့ၣ်ညါပှၤဂီၢ်မုၢ်တဖၣ်လၢ ကစၢ်ခရံာ်မ့ၢ်ပှၤလၢအအဲၣ်ပှၤ, ထုးထီၣ်က့ၤပှၤလၢတၢ်ဒဲးဘးအထွဲအယိာ်အပူၤန့ၣ်တက့ၢ်. ယွၤမူဝဲအကလုၢ်ကထါကမူဝဲလၢပပူၤ, ဒီးထဲန့ၣ်တကးဘၣ်, တနံၤဘၣ်တနံၤပတၢ်အိၣ်မူပတၢ်လဲၤကျဲဃုာ်ဒီးကစၢ်ခရံာ်အံၤန့ၣ် ကဆှၢပှၤတုၤလၢပတုၤလၢဖီတၢၣ်တက့ၢ်. အၤမ့ၣ်.